ဂ့ၤ ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တၢ်တဂီၤညါအံၤ ယကဟဲပာ်ဖှိၣ်တဲပၠးဂုာ်က့ၤသုဘၣ်ဃးဒီးဖဲမဟါတနံၤ လၢဝ့ၢ်ဘီကီးပူၤန့ၣ်ဒီး ပှၤဂီၢ်မုၢ်တနီၤ အဝဲပာ်ဖျါထီၣ်ဝဲဒၣ်အသး ဟဲလၢတၢ်လီၢ်အါပူၤအါတီၤလၢယိၤကီၢ်ဒီတဘ့ၣ်မး လၢဖးတၢ်အံၤလဲၣ် လၢဖးအံၤစးလဲၣ် လၢကလံၤထံးကလံၤကၠီၤ မုၢ်နုာ်မုၢ်ထီၣ် ဟဲကယၤပာ်လီၤ. အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤန့ၣ်ဒီး အသုဝဲပာ်ဖှိၣ်ထီၣ်ဝဲဒၣ်အသးဒ်သိးဒီးသုသ့ၣ်ညါအသိးလီၤ. လဲၤနီၢ်စံၣ်ကွံာ်ဝဲဒၣ်ယိၤအပဒိၣ်ခါခါအံၤတဖုန့ၣ် အဲၣ်ဒိးတဲဝဲဒၣ် တၢ်ဂ့ၢ်တၢ်ကျိၤလၢဘၣ်တၢ်နီၢ်စံၣ်ထီၣ်ကွံာ်အီၤန့ၣ် ဒုးမ့ၢ်ဝဲဒၣ် အတၢ်ကလုၢ်လၢအထူၣ်ဖျဲးထီၣ်လၢယိၤအကီၢ်ခိၣ်တဲတၢ်ဒီး ဟုစ့ၣ် လၢအပူၤကွံာ်န့ၣ်လီၤ. အဃိသတးဒီးန့ၣ်ဒီး ခီဖျိအတၢ်စံးတၢ်ကတိၤတဘျီန့ၣ်ဒီး ကဲထီၣ်တၢ်သူၣ်တမံသးတမုာ်ဘၣ် လၢပှၤလၢအကနၣ်ဘၣ်တၢ်သ့ၣ်တဖၣ်အါဒံအါဂၤအကျါ တၢ်ကရၢကရိအါဖု ကနၣ်ဝဲဒၣ်တၢ်တလိၤဘၣ်အနၢ်ဘၣ်. အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤတခါန့ၣ်ဒီး ပှၤအါဒံအါဂၤ အိၣ်ဒီးတၢ်ထံၣ်လီၤပလိာ်လိာ်သး ကိးထံၣ်လီၤဝဲဒၣ်အသးလၢ Facebook ပူၤ ကဲ မုၢ်နံၤမုၢ်သီဝဲအံၤန့ၣ် တၢ်ဆၢကတီၢ်ဝဲအံၤန့ၣ် ပကလဲၤထံၣ်လိာ်ပသးလၢဝ့ၢ်ဘီကီး ယိၤကိးဝဲဒၣ် အនុစาวรีย์ชัย အံၤန့ၣ်လီၤ. ပှၤဝ့ၢ်ဘီကီးပူၤ အនុစาวรีย์ชัย ဒုးတၢ်ကါကတံာ်ခးသၣ်ဃီလီၤတၢ်တတီၤန့ၣ် မ့ၢ်ကျဲဖးဒိၣ်လၢအိၣ် နလွဲဖျိတကုၢ်လဲၤလဲၤလီၤတၢ်တတီၤန့ၣ် မ့ၢ်တၢ်လီၢ်လၢအမံၤဒိၣ်မး. အဃိသတးဒီးန့ၣ်ဒီး အသုဝဲ သ့ၣ်လီၤဝဲဒၣ်အသးဖဲမဟါတနံၤ လၢကလဲၤထံၣ်လီၤဝဲဒၣ်အသးဖဲဖဲန့ၣ်န့ၣ်လီၤ. မ့မ့ၢ်လၢတၢ်ဂ့ၢ်တၢ်ကျိၤဃီန့ၣ်ဒီး ယတတဲကညီသုလၢၤဘၣ်. ယဆိကမိၣ်သးလၢ ထံဂုၤကီၢ်ဂၤအတၢ်ကစီၣ်ဒီးကပာ်ဖျါထီၣ်ဝဲဒၣ် ကံကဲလီၤ. ဒီးတဝီညါန့ၣ်ဒီး ပှၤလၢအမံၤဒိၣ်သၣ်ဒိၣ်သ့ၣ်တဖၣ်လဲၤဒီဒူၣ် လဲၤပာ်ဖျါထီၣ်တၢ်ထံၣ်တဂၤတမံၤ တဂၤတမံၤ ပှၤလၢ အလဲၤကိးခါဒဲးလီၤမး ဒီးပှၤကွဲးလံာ်ပှၤကွဲးလဲၢ် ပှၤမၤတၢ်ကစီၣ် ဒီးပှၤကဲယဲၢ်ဘုၣ်ယဲၢ်သါ ပှၤဂဲၤထံဂ့ၢ်ကီၢ်ဂ့ၢ်သ့ၣ်တဖၣ် ပှၤကူၣ်ဘၣ်ကူၣ်သ့ကၠိသရၣ်သ့ၣ်တဖၣ်လဲၤကယၤပာ်လီၤ လဲၤပာ်ဖျါထီၣ်သကိးအတၢ်ထံၣ် ဝံၤဘျီန့ၣ်ဒီး ဒ်သိးဒီးပသ့ၣ်ညါအသိးဒီး အခါဘၣ်န့ၣ်ဒီး အသုဝဲသ့ၣ်တဖၣ်က့ၤလီၤ ခီပညီတအိၣ်ဖးထီဖးယွဲၢ် လၢတၢ်လီၢ်ဖဲဖဲန့ၣ်ဘၣ်န့ၣ်လီၤ. ကဲ တၢ်ဂ့ၢ်တၢ်ကျိၤလၢပာ်ဖှိၣ်က့ၤဝဲဒၣ်န့ၣ်ဒီး ယဟံးန့ၢ်ဝဲဒၣ်လၢ Manager Online အဝဲကွဲးလီၤဝဲဒၣ်တၢ်ဂ့ၢ်တခါအံၤန့ၣ် ဖဲမနၤတကွၢ်မုၢ် တကွၢ်မုၢ်လၢတၢ်တနံၤညါအံၤ အဝဲကွဲးဝဲဒၣ်အခိၣ်တီကကအံၤ တဲဝဲဒၣ် บชน. แถลงสรุปการชุมนุม ยอดรวม 20,577 จับอาวุธปืนหนึ่ง บาดเจ็บสี่ เสียชีวิตหนึ่ง အဝဲန့ၣ်မ့ၢ်ဝဲဒၣ်တၢ်ပာ်ဖှိၣ်ကဒါက့ၤတၢ်အိၣ်ဖှိၣ်ဖဲမဟါတနံၤ အဂ့ၢ်အကျိၤန့ၣ်လီၤ. ပှၤလၢပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ်ပၢၤကီၢ် တဲဝဲ ပှၤဟဲအိၣ်ဖှိၣ်ဖဲမဟါတနံၤန့ၣ်ဒီး ဟဲလၢယိၤကီၢ်ဒီတဘ့ၣ်န့ၣ် ပှၤပာ်ဖှိၣ်လိာ်သးခဲလၢာ်အိၣ်ဝဲဒၣ်ပှၤနီၣ်ဂံၢ် 2577 ဂၤ လၢတၢ်အိၣ်ဖှိၣ်ပူၤန့ၣ် ဖီၣ်ချုးဝဲဒၣ်ကျိတဂၤ, ပှၤဘၣ်ဒိဘၣ်ထံးလၢတၢ်အိၣ်ဖှိၣ်ပူၤန့ၣ် လွံၢ်ဂၤ, ဒီးလၢအသုဝဲသ့ၣ်တဖၣ်ဟဲပာ်ဖှိၣ်ထီၣ်အသးန့ၣ်ဒီး အသံကွံာ်ဝဲဒၣ်တဂၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတဂီၤညါအံၤ 29 6 2025 ဖဲတကွၢ်မုၢ် 47 ပနံးန့ၣ်လီၤ. ကဲ တၢ်ဂ့ၢ်တၢ်ကျိၤန့ၣ်ဒုး အဝဲစးထီၣ်ဆိဝဲဒၣ်ကကန့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢတၢ်တဂီၤညါအံၤ လၢ บชน. ပၢၤကီၢ်လၢအဝဲဒၣ်ဟံးမူဒါ လၢဘၣ်ကွၢ်ထွဲဝဲဒၣ် ပှၤလၢအလဲၤပာ်ဖှိၣ်ထီၣ်သးသ့ၣ်တဖၣ် တၢ်ဘံၣ်တၢ်ဘၢတၢ်အိၣ်သး အသုဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ဖဲမဟါတနံၤန့ၣ်ဒီး တၢ်အိၣ်ဖှိၣ်န့ၣ် ယုၢ်ဝဲဒၣ်အမံၤလၢယိၤကျိာ် รวมพลังแผ่นดินปกป้องอธิปไตย ပာ်ဖှိၣ်ထီၣ်သးလၢကီၢ်ဒီတဘ့ၣ်ညါ ကဟုကယာ်က့ၤပထံပကီၢ်န့ၣ်လီၤ. အမံၤန့ၣ်ကိးဝဲဒၣ်ကန့ၣ် ဒီးအသုဝဲသ့ၣ်ဝဲဒၣ်လိာ်သးလၢ အនុสาวรีย์ชัย လၢဝ့ၢ်ဘီကီးပူၤ စးထီၣ်လၢမုၢ်ထူၣ် 12 နၣ်ရံၣ် တုၤဝဲဒၣ်လၢမုၢ်နၤခီ 9 နၣ်ရံၣ် 42 ပနံးန့ၣ်လီၤ. ဝံၤဘျီန့ၣ် အဝဲဒၣ်ပၢၤကီၢ်န့ၣ် မၤဖှိၣ်ဝဲဒၣ် တဲဝဲဒၣ်ပှၤလၢအဟဲပာ်ဖျါထီၣ်သးတဘျီညါအံၤ လၢဆၢထၢၣ်ဝဲဒၣ်လၢ skywalk အခီပညီလၢတၢ်ဖီခိၣ်မ့ၢ်နီၤ လၢပှၤဟးလၢခီၣ်အလီၢ်န့ၣ် skywalk န့ၣ် ကအိၣ်ဝဲဒၣ်ဂၤ 2000 တဲဝဲဒၣ်မ့မ့ၢ်ပှၤအိၣ်လၢတၢ်ပျီပူၤလၢ အនុสาวรีย์ชัย ပှၤနီၣ်ဂံၢ်ခဲလၢာ်န့ၣ် ကအိၣ်ဝဲဒၣ် 18,577 ဂၤ ပာ်ဖှိၣ်ဒီး skywalk ဒီး အនុสาวรีย์ชัย လၢကျဲမုၢ်ခိၣ်န့ၣ် ခဲလၢာ်ပှၤ 2577 ဂၤန့ၣ်လီၤ. အဝဲန့ၣ် ယိၤအပၢၤကီၢ်လၢဟံးမူဟံးဒါ ပာ်ဖျါထီၣ်ဝဲဒၣ်န့ၣ်လီၤ. ကဲ ဝံၤဘျီန့ၣ် လၢပှၤလၢအဟဲပာ်ဖျါထီၣ်သးတဘျီညါအံၤန့ၣ်ဒီး ဘၣ်တၢ်ဃိဝဲဒၣ်ပှၤသ့ၣ်တဖၣ်အလိၤအယီၢ်န့ၣ်ဒီး မၤန့ၢ်ချုးဝဲဒၣ်ခါတၢၣ်ခဲလၢာ် 33 ဘ့ၣ် တဲဝဲဒၣ် ပှၤလဲၤကၠီၤခါတၢၣ်လၢ တၢ်လၢခါတၢၣ်န့ၣ် ကဲပှၤ ဒီးကနၣ်အ့ၣ်တခါလၢပှၤကိးတဲာ်ဝဲဒၣ်ကးဖိ ခးတၢၣ်ဖီၣ်ချုးဝဲဒၣ် 33 ဘ့ၣ်, ဝံၤဘျီန့ၣ် ပှၤလၢဟဲပာ်ဖျါထီၣ်သးန့ၣ် ဟဲကၠီၤဝဲဒၣ်ဃဲၤ ဒီးထါဂဲၤခဲလၢာ်န့ၣ် 13 ဂၤ, နဟဲကၠီၤမၤမတၤဒ်လဲၣ်ထါဂဲၤပှၤန့ၣ် လူၤဘျးမတၤကီးလဲၣ်တၢ်အံၤ, ဖီၣ်ဝဲဒၣ်ချုး 13 ဂၤ, ဝံၤဘျီန့ၣ် ဖီၣ်ချုးစ့ၢ်ကီးဝဲဒၣ်ဒီးကျိ လၢကျိယိၤကီၢ် တခိၣ် ကျိဖုၣ်မ့ၢ်နီၤ ကျိဖုၣ်, ကျိယိၤကီၢ်တခိၣ်, ဝံၤဘျီန့ၣ် တဲဝဲဒၣ်လၢပှၤလၢအဟဲပာ်ဖျါထီၣ်သးအကျါအံၤန့ၣ် အကလၢပှၤ phone ဝံၤဘျီန့ၣ်ဒီး စံၣ်ဝဲဒၣ်တချုးဘၣ် ဘၣ်တၢ်ဖီၣ်အီၤချုးတဂၤန့ၣ်လီၤ. အခီပညီပှၤဝဲန့ၣ် တီၤပာ်လၢကဟံးပှၤဟဲအီၣ်ဟုၣ်တၢ်လိၤလိၤမ့ၢ်လီၤ. ကလၢရၣ်ပှၤ phone ဒီးစံၣ်ဝဲဒၣ်တချုးဘၣ်န့ၣ် တၢ်ပှၤအဂၤ 2000 အကျါဘျီန့ၣ် စံၣ်တပူၤဘၣ်ပှၤတဂၤ တၢ်ကတံာ်တၢ်ကနိၣ်ဒီးပှၤဖီၣ်အီၤချုးသွါ ဝံၤဘျီန့ၣ် တကးဒံးဘၣ် တဲဝဲဒၣ် ပှၤလၢအဟဲပာ်ဖျါထီၣ်သးကျါအံၤန့ၣ် ဘၣ်တၢ်ဃိအလိၤယီၢ်န့ၣ်ဒီး ချုးဝဲဒၣ်ဒီးကသံၣ်မူၤဘှီးတဂၤ တဲဝဲ, ယိၤတဲဝဲဒၣ် ยาเสพติดหนึ่งราย ဝံၤဘျီန့ၣ် တဲဝဲဒၣ်လၢ ทำร้ายร่างกายหนึ่งราย တၢ်အ့ၣ်လိာ်ဆိးက့လိာ်မၤဒၢၣ်တၢ်ချုးတဂၤ ဘၣ်ဆၣ်သနာ်က့ တဲဝဲဒၣ်ပှၤလၢဘၣ်တၢ်မၤဒၢၣ်အီၤတဂၤန့ၣ် အတဟံးအရ့ဘၣ်, ခီဖျိလၢပှၤလၢအမၤဒၢၣ်တၢ်တဂၤန့ၣ် အကဲပှၤလၢအတအဲၣ်စၢၤဘၣ်န့ၣ်လီၤ. အဃိန့ၣ် ပှၤလၢဘၣ်တၢ်မၤဒၢၣ်အီၤတဂၤ တဟံးပှၤလၢအမၤဒၢၣ်တၢ်တဂၤဘၣ်အရ့, အဝဲန့ၣ်ဒီးအိၣ်ထီၣ်ကဒီးကန့ၣ်ဒီးက့, ဝံၤဘျီန့ၣ် တဲဝဲဒၣ်ပှၤလၢအဟဲပာ်ဖျါထီၣ်သးသ့ၣ်တဖၣ်အံၤန့ၣ် ပှၤလူၤဃိပှၤလူၤဘှ့ၣ်န့ၣ် အပှၤပၢၤကီၢ်ကံကဲလီၤပှၤတဂၤ, နဘၣ်ဃိမူနီၤ, ခဲကီးပှၤဟဲကၠီၤဒီးလ့ၣ်ပ့ၣ်ဖိ မနုၤမတၤကၢလီၤလၢပှၤအိၣ်ဖှိၣ်အကျါ လီၤပဲနကွၢ်တကူၣ်ဘၣ်အဃိဒီး ပၢၤကီၢ်ဘၣ်ဃိဘျဲးဘျဲးဘျီဘျီလီၤ. လၢဃိဝ့ၢ်ဃိဝီၤတၢ်ကျါလဲၣ် တဲဝဲဒၣ်တိကဒီးဝဲဒၣ်ပှၤလၢ အစံၣ်ဝဲဒၣ်အတၢ်ကမၣ်လၢအပူၤခံတဂၤ ပှၤဖီၣ်အီၤချုးသွါ တဲဝဲဒၣ်ဖဲ တၢ်ပာ်ဖျါထီၣ်သးအကျါန့ၣ်, အခီပညီပှၤဝဲန့ၣ်တၢ်လၢအပူၤကွံာ်ဒီးကမၤတၢ်ကမၣ်မတၤဒ်လဲၣ်တသ့ၣ်ညါဘၣ်, ယိၤကိးဝဲဒၣ် หมายจับขังเก่า ပၢၤကီၢ်န့ၣ်ထုးထီၣ်လံာ်ဖီၣ်အီၤ, အဃိဒီးပှၤဖီၣ်အီၤတချုးဘၣ်, ပှၤဟဲဖီၣ်အီၤချုးလၢအဝဲဟဲပာ်ဖျါထီၣ်သးလၢတၢ်လီၢ်တဘျီညါအံၤ တဲဝဲဒၣ် ဒီးဖဲမဟါတနံၤန့ၣ်ဒီး တၢ်ကဲထီၣ်ကဒီးသးတခါ, တဲဝဲဒၣ်ဖဲတၢ်ပာ်ဖျါထီၣ်သးအလီၢ်န့ၣ် လၢမီတကါပူၤန့ၣ်ဒီး ပၢၤကီၢ်လဲၤထံၣ်ဝဲဒၣ်ကါတခိၣ်, တီဝဲဒၣ်ပှၤကီၢ်ပယီၤဖိန့ၣ်ဃိးဂၤ, ပှၤဘၣ်ယိၣ်လၢပှၤကီၢ်ပယီၤဖိဃိးဂၤအံၤန့ၣ် မ့ၢ်ပှၤကငါဘၣ်ဖုးအသူဝဲသ့ၣ်တဖၣ် ဟဲအိၣ်ဖှိၣ်ဧါ, အဃိသတးဒီးန့ၣ်ဒီး ပၢၤကီၢ်ဖီၣ်တံၢ်ဝဲပှၤဃိးဂၤအံၤသွါယၤဒီး မ့ၢ်နဘၣ်ထွဲ မ့ၢ်နဘံဘူဒီး ပှၤဟဲပာ်ဖျါထီၣ်သးလၢတၢ်တဘျီညါအံၤက့ဧါ, ပှၤဃိဝဲဒၣ်ပှၤသံကွၢ်ဝဲဒၣ်တၢ်ဃိးဂၤအံၤန့ၣ် အလံာ်အလဲၢ်, ဒီးပှၤက့ၤကိးလၢပၢၤကီၢ်ရူၢ်, ဒီးလၢခံဘျီန့ၣ်ဒီး တဲဝဲဒၣ်လၢပၢၤကီၢ်ဘၣ်ပျၢ်ကွံာ်အီၤခဲလၢာ်လီၤ. ဟဲသးခီဖျိလၢပှၤဃိးဂၤအံၤန့ၣ် မ့ၢ်ပှၤလၢအိၣ်ဒီးအလံာ်အလဲၢ်, ဟဲနုာ်လီၤလၢယိၤကီၢ်ဘၣ်တၢ်သိၣ်တၢ်သီခဲလၢာ်ခဲဆ့, အလံာ်ဒီးအတၢ်မၤန့ၣ် လိလီၤအသး, တၢ်တခါန့ၣ် ဘၣ်ပျီသးက့အီၤ တနီၤနီၤန့ၣ် လၢလံာ်ပူၤန့ၣ် နကဲပှၤမၤညၣ် ဘၣ်ဆၣ်နာ်က့ဒီး လၢတၢ်နီၢ်ကီၢ်ဃီ နလဲၤကိးစၢ် နလဲၤတ့ထီၣ်ဒၢး အတလိလီၤသးဘၣ်ယဲန့ၣ်ပှၤဖီၣ်နၤက့အီၤ, အဃိသတးပှၤဃိးဂၤအံၤန့ၣ်ဒီး တဲဝဲဒၣ်လၢ တၢ်မၤနီၣ်မၤဃါပူၤ အတၢ်မၤဒီးအလံာ်အလဲၢ်တၢ်အုၣ်သးန့ၣ် လိလီၤအသး တဲဝဲဒၣ်, အဃိန့ၣ်ဒီးလၢခံဘျီန့ၣ် တဲဝဲဒၣ် ပၢၤကီၢ်သ့ၣ်တဖၣ်န့ၣ်ဒီး ဃိထံၣ်ဝဲဒၣ်စ့ၢ်ကီး ပှၤဃိးဂၤအကျါအံၤန့ၣ် မ့ၢ်ဟဲနုာ်လီၤကမၣ်တၢ်သိၣ်တၢ်သီအိၣ်တဂၤက့ဧါ, မ့တမ့ၢ်ဘၣ်ဃီဘံဘူစၢၤသၢဒီးကသံၣ်မူၤဘှီး မၤတၢ်ကမူးတၢ်ကမၣ်စံၣ်ဖျိးအိၣ်တဂၤက့ဧါ, ပှၤဃိကွၢ်လီၤတံၢ်လီၤဆဲးဘျီဒီး တအိၣ်နီတမံၤဘၣ် ကိးနီၢ်ဂၤဒဲး မ့ၢ်ပှၤလၢကဆှီဒီကလာ် အဃိန့ၣ် ဘၣ်တၢ်ပျၢ်ကွံာ်အီၤန့ၣ်လီၤ. လၢခံဘျီန့ၣ်ဒီး ပှၤဃိးဂၤန့ၣ် အဝဲတဲဝဲဒၣ်ကကးအံၤ တဲဝဲလဲၤမၤတၢ်ဘူးလိာ်သးဒီးပှၤ ဟဲပာ်ဖှိၣ်ထီၣ်သးအလီၢ်လီၤ တၢ်တနံၤန့ၣ်ဒီး တဲဝဲဒၣ်အလဲၤဟံးက့ၤ အပစ္စည်းအတၢ်ပီးတၢ်လီ ဒ်သိးဒီး ဟံးက့ၤဝဲဒၣ်ဝံၤဘျီန့ၣ်ဒီး ကက့ၤအိၣ်ဘှံးလၢအကစၢ်လီၢ်က့ၤလီၤ တၢ်ဟါခီလီၤလံ. ဘၣ်ဆၣ်နာ်က့ဒီး လဲၤတိလိာ်ကသးဒီးပၢၤကီၢ် ပၢၤကီၢ်ကီဆိကမိၣ်ကမၣ်ပှၤဃိးဂၤအံၤန့ၣ်လၢ အလဲၤတူၢ်ငါပာ်ဖျါထီၣ်သးက့ဧါ လဲၤကိးပသူကိးပတီၤကကန့ၣ်မး လၢအပူၤကွံာ်န့ၣ် ပှၤငါလိာ်သးကကန့ၣ်အိၣ် အဃိသတးဒီးန့ၣ်ဒီး ပၢၤကီၢ်န့ၣ် ဘၣ်ယိၣ်ဝဲဒၣ်ကကန့ၣ် ဘၣ်ဆၣ်နာ်လၢခံ ပှၤဃိးဂၤအံၤန့ၣ်ဒီး အတၢ်ကမၣ်တအိၣ်နီတမံၤဘၣ် ဒီးပှၤပျၢ်ကွံာ်အီၤ ခဲလၢာ်မ့ၢ်ပှၤကီၢ်ပယီၤဖိန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢတၢ်ပာ်ဖျါထီၣ်သးတဘျီညါအံၤ လၢပၢၤကီၢ်တကပၤန့ၣ်ဒုး တၢ်ဘၣ်ဒိဘၣ်ထံး ခီပညီဒီးပှၤလၢအဟဲပာ်ဖျါထီၣ်သး ပၢၤကီၢ်ဒီးပှၤဟဲပာ်ဖျါထီၣ်သး အတၢ်ဘၣ်ဒိဘၣ်ထံးတအိၣ်နီတမံၤနီတဂၤဘၣ်. အဃိန့ၣ်ဒီးပၢၤကီၢ်တဘၣ်ဒိဘၣ်ထံးတဆိးက့ဆါဘီနီတဂၤဘၣ်. မ့မ့ၢ်လၢပှၤလၢအဟဲပာ်ဖျါထီၣ်သးန့ၣ် တဲဝဲဒၣ်ဘၣ်ဒိဝဲဒၣ်လွံၢ်ဂၤ အဘၣ်ဒိလွံၢ်ဂၤန့ၣ်ဒုးတတဲဝဲဒၣ်ဘၣ် မ့ၢ်လၢမတၤဒုဂ့ၢ်မတၤဒုကျိၤလဲၣ်. ယဆိကမိၣ်သးကဟဲသးခီဖျိလၢဟးဟးလီၤဃံၤယၤတနီၤနီၤတၢ်ညါပှၢ်လံက့ၤ မ့ၢ်ပှၤကယီၢ်ဘၣ်အီၤခီဧါ ကကန့ၣ်မး ဘၣ်ဒိလွံၢ်ဂၤ ဒီးဆိးက့အဂၤ 10 တဲဝဲ ဒီးပှၤအါဒံအါဂၤကျါဒုး တၢ်ဘၣ်မုာ်ကျါထါ တၢ်ညၣ်ဂူာ်ညၣ်ဂၢၢ်မနုၤမတၤကအိၣ်ဒၣ်ခီ, ဒီးပၢၤကီၢ်မၤနီၣ်မၤဃါတၢ်ဒူၣ်တၢ် တၢ်ဖးလီၤတံၢ်ညါနၤ, ဖးလီၤတံၢ်ညါ, အဆိးက့အဂၤ 10 အဘၣ်ဒိလွံၢ်ဂၤ တဲဝဲဒၣ်ကကန့ၣ်, ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ပှၤလၢအသံအိၣ်ဝဲဒၣ်တဂၤ ဘၣ်ဆၣ်သနာ်က့တချုးသံဘၣ်န့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်ပှၤတဂၤ အဝဲဒၣ် အဟဲဒီးအဘူးအတံၢ် အဘူးအတံၢ်န့ၣ်ဒီး ဘၣ်ကရီလဲၤဆှၢအီၤလၢတၢ်ဆါဟံၣ် ဟဲသးခီဖျိလၢပှၤအဝဲန့ၣ် တၢ်ဆိးက့ထီၣ်အီၤဝံၤဘျီန့ၣ်ဒီး အဝဲတနီၣ်သးလၢၤဘၣ် ကသါတပၢၢ်ဘၣ် လၢခံဘျီန့ၣ်ဒီး ပှၤဘၣ်မူဘၣ်ဒါ ကသံၣ်သရၣ်လၢအဟဲကွၢ်ထွဲတၢ်လၢ ပှၤဟဲပာ်ဖျါထီၣ်သးအလီၢ်န့ၣ် ကသံၣ်သရၣ်ဟဲက့ၤ အဃိသတးဒီးဘၣ်ကရီလဲၤဆီၣ်ဝဲဒၣ် CPR နီၤ အဝဲအသးနါပှၢ် ဆီၣ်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 ဝဲဒၣ်ဝံၤဘျီန့ၣ်ဒီး ကရီလဲၤဆှၢဝဲဒၣ်လၢတၢ်ဆါဟံၣ် ဘၣ်ဆၣ်သနာ်က့ဒီး တဲဝဲဒၣ် လၢခံန့ၣ်ဒီး ဖဲမုၢ်ဃ့ၢ်လီၤ 1 နၣ်ရံၣ် 37 ပနံးန့ၣ် ပှၤအဝဲအံၤသံကွံာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးပာ်ဖျါဝဲဒၣ်အိၣ်ဝဲဒၣ်ပှဲၤပှဲၤန့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ လၢပၢၤကီၢ်လၢအဟံးမူဟံးဒါလၢအံးထွဲကွၢ်ထွဲဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ် အတၢ်မၤနီၣ်မၤဃါန့ၣ်လီၤ. အိၣ်တဘျုးမျိုးညါ ဒ်သိးဒီးယတဲပၠးသုန့ၣ်လီၤ. ပှၤခဲလၢာ် 2577 ဂၤ ဖီၣ်ချုးဒီးကျိ ဖီၣ်ချုးဒီးဃ့ၢ် ဖီၣ်ချုးဒီးထါဂ့ၤ ဖီၣ်ချုးဒီးခးတၢၢ် ဖီၣ်ချုးဒီးပှၤအီၣ်ဟုၣ်တၢ်တဂၤ ဝံၤဘျီန့ၣ်ဒီး အ့ၣ်လိာ်သးတဂၤ တၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်တၢ်မၤနီၣ်မၤဃါဃာ်ဝဲဒၣ်န့ၣ်လီၤ. သုဝဲသ့ၣ်တဖၣ်န့ၣ်ဒုးအခါဘၣ်ဘျီန့ၣ် ဒ်သိးဒီးယတဲန့ၣ်လီၤ. ပှၤလၢကတိၤက့ၤတၢ်လၢခံကတၢၢ်တဂၤန့ၣ်ဒီး จตุพร พรหมพันธ์ အဝဲဒၣ်တဲဝဲဒၣ်လၢတနံၤညါဒီး ပကအိၣ်ဖှိၣ် ပကပာ်ဖျါထီၣ်ဆိဘၣ်စၢၤပသးပှဲၤပှဲၤအံၤလီၤ. ခါဆူညါန့ၣ်ဒီး တၢ်ဂ့ၢ်တၢ်ကျိၤမ့ၢ်အိၣ်ထီၣ်ဒီး အသုဝဲသ့ၣ်တဖၣ်ကသ့ၣ်လီၤကဒီးအသးတဘျီကဒီး မ့ၢ်ကမၤကဒီးဝဲဒၣ်ကကလဲၣ်ဒုးပတဲတသ့ဘၣ်. ဘၣ်ဆၣ်သနာ်က့ဒီး တၢ်လၢယိၤပဒိၣ်အံၤဒုး ဒ်သိးဒီးပထံၣ်ဘၣ်လၢပူၤကွံာ်န့ၣ် နနီၢ်ကံၣ်အီၤနာ်က့ နထူးပှဲၤထံလၢာ် နမဲာ်လီၤဆူလၢာ်နာ်က့တထံၣ်ထီၣ်ဘၣ် ပှၤသ့ၣ်တဖၣ်အံၤ ကဘၣ်မ့ၢ်လၢစံၣ်ညီၣ်ကွီၢ်ဂ့ၤဝဲဒၣ်မး အဝဲန့ၣ် မ့ၢ်ဘၣ်ဟးထီၣ်ဒီးကဘၣ်ဟးထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ဒ်သိးဒီးယသ့ၣ်ညါဒုး အဝဲ แพทองธาร ခီဖျိလၢအတၢ်စံးတၢ်ကတိၤကတိၤဝဲတၢ်ဒီး ฮุนเซน လၢအပူၤကွံာ် အတၢ်ကတိၤအကျါန့ၣ်ဒီး ကမူၤကမၣ်အိၣ်ထီၣ်အဃိဒီး ပှၤလဲၤတၢၢ်အီၤအိၣ် ပှၤလဲၤတၢၢ်အီၤပလီၢ်ကီး ဘၣ်ယၤအိၣ်တစှၤန့ၣ်ဒံးခံဂၤဘၣ် လၢပှၤတဲအီၤလၢ နကဲထီၣ်ကီၢ်ခိၣ်န့ၣ် နတၢ်စံးတၢ်ကတိၤကကန့ၣ်န့ၣ်ဒုး တကြၢးတဘၣ်ဘၣ် တကြၢးဘၣ်လၢနကဘၣ်ကဲကီၢ်ခိၣ်ဘၣ် လီၤဟီၣ်စးလီၤဟီၣ်ဒဲးလီၤမဲာ်ဆှးဒိၣ်မး တၢ်လၢကီၢ်ခိၣ်န့ၣ် တကတိၤတၢ်ကန့ၣ်ဘၣ်မး ကဘၣ်ယူးယီၣ်ပာ်ကဲထံကီၢ် ကဘၣ်ယူးယီၣ်ပာ်ကဲအသုးမုၢ်သံၣ်ဘိ ဘၣ်ဆၣ်သနာ်က့ဒီး နဲဒၣ်နတၢ်စံးတၢ်ကတိၤတခါအံၤန့ၣ် လီၤဂာ်ဒ်သိးဒီး နဟ့ၣ်အဃၣ်နဟ့ၣ်အစူၤလၢ Cambodia သ့ၣ်တဖၣ်အအိၣ်လံ အဃိသတးဒီးနတၢ်သကဲးပဝးဒ်အံၤန့ၣ် တကြၢးလၢနကဘၣ်ကဲထီၣ်ကီၢ်ခိၣ်ဘၣ် ဟးထီၣ်ကွံာ် ပှၤလၢအလဲၤတၢၢ်အီၤကကန့ၣ်န့ၣ် အိၣ်ဝဲဒၣ်တဂၤခံဂၤ ဒ်သိးဒီးယသ့ၣ်ညါအသိး တမံၤဂ့ၤတလါဂ့ၤဒီး ပကဘၣ်ခိးကွၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်ကတုၤထီၣ်ထီၣ်ဘၣ် လၢရူလၢတ့ဆံးယံာ်လဲၣ်န့ၣ်ဒုးပတဲတသ့ဒံးဘၣ်. တဂီၤညါအံၤဒီး အဝဲအံၤမ့ၢ်ဝဲဒၣ် ပၢၤကီၢ်အတၢ်ပာ်ဖှိၣ်ဒီးဒုးသ့ၣ်ညါက့ၤ ပဝဲဒၣ်သ့ၣ်တဖၣ်လၢတၢ်ကစီၣ်ပူၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.